Hello ကိးဒံနီၢ်ဂၤဒဲး, တနံၤညါအံၤန့ၣ် September 26 သီနီၤ, 2021 မ့ၢ်ဝဲဒၣ် Sunday မုၢ်ဆၣ်ဒီးခဲအံၤန့ၣ် sorry မုၢ်ဒဲးနီၤ, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးခဲအံၤန့ၣ် ယကပာ်ဖျါထီၣ်ဝဲဒၣ်ကညီတၢ်ကစီၣ်ဒီးကီၢ်ပယီၤတၢ်ကစီၣ်လၢအရ့ဒိၣ်သ့ၣ်တဖၣ်နီၤ. ဒီးအဆိကတၢၢ်န့ၣ်နီၤ ယအဲၣ်ဒိး flashback ဝဲဒၣ် မဟါကတနံၤတၢ်ဂီၤလၢပဒိးသကိးဝဲဒၣ်ဖဲလၢ DFL ခိၣ်နၢ်သ့ၣ်တဖၣ် ဟဲလီၤဝဲခါနီၤ, အဝဲအံၤန့ၣ် ပှၤလၢမၤစၢၤနီၤ ခၢၣ်သးခံဂၤန့ၣ် ပမုၢ်ဂၤနီၢ်ထဲနီၤ, ဒီးအဝဲန့ၣ် နီၢ်သရၣ်မုၣ်ဖီစိနီၤ, မ့မ့ၢ်သရၣ်မုၣ်လၢအကၤဆ့ကၤ pink တဂၤန့ၣ် အဝဲကဲဝဲဒၣ် သရၣ်မုၣ်အါမံၤယၤနီၤ, အဝဲ မ့ၢ်စ့ၢ်ကီးလၢ DFL party အကျါ, ဒီး သရၣ်မုၣ်လၢအကတၢၢ်တဂၤစ့ၢ်ကီးနီၤ ကဲစ့ၢ်ကီးပှၤကညီဖိလီၤနီၤ. ဒီးအဝဲအံၤန့ၣ်လၢပဒိးသကိးဝဲဒၣ်တၢ်ဂီၤနီၤ လၢဒီဖုအကျါနီၤ, ခီဖျိလၢအဝဲန့ၣ် သ့ၣ်ဟဲတဘျီညါအံၤန့ၣ်နီၤ ပဆိကမိၣ်လၢတနၣ်ရံၣ် တဲဝဲသ့ၣ်တနၣ်ရံၣ်လီၤ, ပှၤတဲလၢယလီၤရၤနီၢ်ကီၢ်န့ၣ် ဖျဲလီၤဃာ်တနၣ်ရံၣ်လီၤ, လဲၤကလဲၤသ့ၣ်ညါဘၣ် ကဲထီၣ်က့ၤလၢ 3 နၣ်ရံၣ်ထံၣ်နီၤ, ပဝဲန့ၣ် ဒီပုၢ်ဝဲၢ်တနီၤဟၢဖၢလီၤဘဲက့ၤစံၣ်ဝံၤ နာ်က့အဝဲန့ၣ် ယမ့ၢ်ကဲအဝဲသ့ၣ်ဘၣ်သ့ၣ်စံးစ့ၢ်ကီးလီၤနီၤ, အဝဲန့ၣ်ယံာ်တလၢမ့ၢ်နီၤ. ဒီးအဝဲအံၤန့ၣ် တၢ်ဂီၤလၢပလဲၤဒိသကိးလၢအဝဲန့ၣ် တၢ်ရဲၣ်တၢ်ကျဲၤဝံၤဒီး ပလဲၤအီၣ်သကိးဒၣ်ဆၢကတီၢ်မ့ၢ်နီၤ. အဃိန့ၣ် ယပၣ်ကဖၢလၢသးလၢကၤဆူကညီ ပလဲၤအီၣ်ဒၣ်န့ၣ် စဲးဖျၢၣ်န့ၣ် ကလၤဝါစဲး ယအိၣ်လၢမၤစၢၤဖးအံၤ တလဲၤနီတဘျီဘၣ်နီၤ. အဃိသတးန့ၣ် ကၤဆူကညီဘီတဘ့ၣ်နီၤ, ယဟးထံၣ်နီၤ အဝဲသ့ၣ်ကွၢ်ထံၣ်ညါ မ့ၢ်မတၤတဂၤလဲၣ် ကၤဆူကၤတခါအံၤထံၣ်ပူၤဘၣ်နီၤ, ယပၣ်ကဖၢလၢညါသးစဲးဖိ. တၢ်ခဲအံၤန့ၣ် ဖဲလၢအဝဲသ့ၣ်ဟဲတုၤခါနီၤ အဝဲန့ၣ်လၢ အကၤဆူကညီ အဝဲန့ၣ်အလုၢ်တဂၤန့ၣ် အဝဲဒၣ်ကဲဝဲဒၣ် senator မ့ၢ်နီၤ, အဝဲန့ၣ်အမတ်မ့ၢ်နီၤ, အဝဲန့ၣ်လွှတ်တော်အမတ် ပယီၤကိးဝဲဒၣ်လၢ Senator Foung Hawj ဒီးအဝဲန့ၣ် party member သ့ၣ်တဖၣ်န့ၣ် Okay ဒီးခဲအံၤန့ၣ်နီၤ ပကလဲၤဝဲဒၣ်လၢနီၤ တၢ်ကစီၣ်သ့ၣ်တဖၣ်နီၤ, ဒီးတၢ်ကစီၣ်အဆိကတၢၢ်တခါန့ၣ်နီၤ တဲဒၣ်လၢ KNU နီၤ တၢ်လီၢ်လၢသုးက့သၢဒီးသုးက့တၢသ့ၣ်န့ၣ်နီၤ တၢ်ဒုးန့ၣ်နီၤ ဆူၣ်ဝဲဒၣ်နီၤ, အဝဲန့ၣ် Myanmar Now တၢ်ကစီၣ်တဝဲပာ်ဖျါထီၣ်ဝဲဒၣ်နီၤ, ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်အံၤနီၤ လၢ KNU နီၤ သုးက့နွံအကျါနီၤ ခဲခဲအံၤန့ၣ် သုးက့တၢဒီးသုးက့သၢနီၤ ဒီးသုးက့ယဲၢ်သ့ၣ်တဖၣ်န့ၣ်နီၤ တၢ်ဒုးဆူၣ်ဝဲဒၣ်န့ၣ်လီၤနီၤ. ဒီးထီဘိန့ၣ်လၢသုးက့ယဲၢ်န့ၣ် တၢ်ဒုးဆူၣ်ထီဘိလီၤနီၤ. ဘၣ်ဆၣ်ဒီးခဲအံၤန့ၣ်နီၤ အါထီၣ်ဝဲဒၣ်လၢသုးက့တၢဒီးသုးက့သၢနီၤ September 22 သီအနံၤန့ၣ်နီၤ လၢတလၢၤကီၢ်စဲၣ်နီၤ မွန်ပြည်နယ် ကျိုက်ထိုမြို့နယ် ဖဲန့ၣ်န့ၣ်နီၤ ပယီၤသုးအစခါလၢအမ့ၢ်ဒၣ် သိမ်ဇရပ်နီၤ အခြေစိုက် မ့ၢ်နီၤ ပယီၤသုးလၢအအိၣ်ဝဲဒၣ်လၢ သိမ်ဇရပ် အဝဲန့ၣ် သုးတၢ်လီၢ်ဖဲန့ၣ်န့ၣ်နီၤ အဝဲန့ၣ် အဝဲသ့ၣ်အကါနီၤ သုးအကါတခိၣ်န့ၣ်နီၤ တဲဝဲဒၣ်လၢတၢ်နုာ်လီၤဒုးဝဲဒၣ်လၢ တၢ်ခးလီၤတၢ်လၢ RPG မ့ၢ်နီၤ ဖဲန့ၣ်န့ၣ်နီၤ ပယီၤသုးသံဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. တၢ်ခးဝဲဒၣ်လၢနီၤ RPG အဝဲန့ၣ် KNU သုးက့တၢ ပှၤဘၣ်မူဘၣ်ဒါဒၣ်ဝဲနီၤ ပာ်ဖျါထီၣ်ဝဲဒၣ်တၢ်ကစီၣ်ဝဲအံၤနီၤ ဒီးတဲဒၣ်နီၤ သုးကါတခိၣ်န့ၣ်နီၤ တကျၢၢ်ကွံာ်နီၤ ဒီးသုးဖိနီၤ 25 ဂၤသံဝဲဒၣ်နီၤ ဒီးဘၣ်ဒိဝဲဒၣ်ယဲၢ်ဂၤန့ၣ်လီၤနီၤ. ဒီးယကစံးပာ်မးလၢကျၢၤသးဒါကီးလီၤနီၤ. ဒီး September 14 သီနီၤ လၢ ကျိုက်ထိုမြို့နယ် မဲယိုကြီး တၢ်လီၢ်ဖဲန့ၣ်န့ၣ်နီၤ အဝဲန့ၣ် ပယီၤသုးဟဲဒုးဝဲဒၣ်နီၤ အဝဲန့ၣ် KNU အ gate တခါနီၤ KNU gate စခန်း တခါနီၤ ဒီးတဲဝဲဒၣ်နီၤ အဝဲန့ၣ် တဲဒၣ်ပယီၤသုးတဝဲန့ၣ်နီၤ လဲၤခးဝဲဒၣ် KNU နီၤ မဲယိုကြီး gate ဖဲန့ၣ်နီၤ ဒီးလၢ KNU တပၤန့ၣ်နီၤ ဘၣ်ဒိဝဲဒၣ်နီၤ သၢဂၤမ့ၢ်နီၤ လၢ 14 သီအနံၤန့ၣ်နီၤ တၢ်ဒုးစဲးကဲထီၣ်ဝဲဒၣ်တစဲးတမှဲၤစ့ၢ်ကီးလၢတၢ်လီၢ်ဖဲန့ၣ်နီၤ ဒီးအဝဲန့ၣ်မ့ၢ်ဝဲဒၣ်လၢပယီၤသုးသိလ့ၣ်လၢအလဲၤတၢ်နီၤ တၢ်ခးဝဲဒၣ်ပယီၤသုးသိလ့ၣ်လၢအလဲၤတၢ်နီၤ ဒီးလၢအဝဲန့ၣ် ခီဖျိလၢပယီၤသုးဒၣ်ဝဲနီၤ အဝဲဒုးဝဲဒၣ်နီၤ ခးတၢ်လၢ KNU မဲယိုကြီး gate စခန်း ဖဲန့ၣ်န့ၣ်နီၤ ပှၤလီၢ်ကဝီၤဖိ 300 ဒၣ်ဝဲ ဘၣ်ဃ့ၢ်မှံဟးဖျိးနီၤ ပှၤလီၢ်ကဝီၤဖိ 300 ဘျဲၣ်ဒၣ်ဝဲန့ၣ်နီၤ ခဲအံၤန့ၣ် ဘၣ်ဃ့ၢ်မှံဟးဖျိးနီၤ ဒီးလၢ KNU သုးက့တၢနီၤ သထုံတၢ်လီၢ်ဖဲန့ၣ်န့ၣ်နီၤ ခဲအံၤတၢ်ဒုးတၢ်ယၤအိၣ်ထီၣ်ဝဲဒၣ်နီၤ လၢအပူၤကွံာ်န့ၣ် တၢ်ဒုးတၢ်ယၤအိၣ်အါဝဲဒၣ်လၢ ဖးအၣ် ဘံလ့နီၤ တၢ်လီၢ်သ့ၣ်တဖၣ်နီၤ ခဲခဲအံၤန့ၣ်နီၤ ကၠဲးထိၣ်ဒီးအဝဲန့ၣ် သထုံသ့ၣ်တဖၣ်စ့ၢ် တၢ်လီၢ်သ့ၣ်တဖၣ်စ့ၢ်ကီးနီၤ တၢ်ဒုးတၢ်ယၤအါထီၣ်စ့ၢ်ကီးဝဲဒၣ်နီၤ တကးဒံးဘၣ်နီၤ KNU သုးက့သၢတၢ်လီၢ်လၢ ချၢၣ်လွံၢ်ထူၣ်နီၤ လၢၢ်ဒိၣ်ဖဲန့ၣ်သ့ၣ်တဖၣ်စ့ၢ်ကီးနီၤ ပယီၤသုးကျိၤလၢအမ့ၢ်ဒၣ် ခလရ 60 မ့ၢ်နီၤ ခလရ 60 အဖီလာ်နီၤ အဝဲအသုးကျိၤဖဲန့ၣ်န့ၣ်နီၤ September 22 သီဒီး 23 သီ 22 သီဒီး 3 သီ အနံၤန့ၣ်နီၤ တၢ်ဒုးကဲထီၣ်ဝဲဒၣ်နွံဘျီနီၤ အဝဲန့ၣ် KNU လီၤခၢၣ်သး တၢ်ကစီၣ်ဒီးပာ်ဖျါထီၣ်ဝဲဒၣ်နီၤ ဒီးတဲဝဲဒၣ်လၢနီၤ တၢ်နွံဘျီလၢဖဲန့ၣ်န့ၣ်နီၤ လၢ ကၠီကၠံနီၤ လၢၢ်ဒိၣ်ဖဲန့ၣ်နီၤ အမံၤလၢ် 10 ဖဲန့ၣ် လၢၢ်ဒိၣ်အဝဲန့ၣ် အမဲာ်ညါအမံၤလၢ် 10 ဃၣ်ဃၣ်ထဲန့ၣ်န့ၣ်နီၤ တၢ်ဒုးကဲထီၣ်ဝဲဒၣ်လၢ KNU အဝဲန့ၣ် စခန်းအခီၣ်ထံးဖဲန့ၣ်နီၤ ဒီးတၢ်ဒုးဖဲန့ၣ်န့ၣ်နီၤ အဝဲန့ၣ် ပှၤလၢအဒုးတၢ်န့ၣ်မ့ၢ်ဝဲဒၣ် KNU သုးက့သၢနီၤ ပာ်ဖှိၣ်သကိးဝဲဒၣ်ဒီး BPDF လၢအမ့ၢ်ဝဲဒၣ် ယိၤမါ PDF အဖွဲ့သ့ၣ်တဖၣ် အဃိသတးန့ၣ် ပှၤနီၢ်သံကွၢ်ဒၣ် PDF န့ၣ် မနုၤမတၤလဲၣ် ဆီၣ်ထွဲမနုၤမတၤနီၤ ဒီးသုဆီၣ်ထွဲဆီၣ်ထွဲသ့ၣ်ညါဘၣ်နီၤ အဝဲသ့ၣ်ဒုးသကိးတၢ်န့ၣ်နီၤ ထီဘိလီၤလၢအဝဲန့ၣ် မ့မ့ၢ်ဝဲဒၣ်လၢကညီကီၢ်စဲၣ်မ့ၢ်ဂ့ၤနီၤ ဒီးလၢအဝဲန့ၣ်သထူနီၤ ဘံလ့လၢအဝဲန့ၣ်တလၢၤကီၢ်စဲၣ်ဖဲန့ၣ်သ့ၣ်တဖၣ်န့ၣ်နီၤ PDF ဒီး KNU န့ၣ် ဒုးသဃဲၤတၢ်နီၤ ဒ်န့ၣ်အသိးလၢကရံၣ်နံၤကီၢ်စဲၣ်န့ၣ် PDF သ့ၣ်တဖၣ်ဒုးသဃဲၤစ့ၢ်ကီးဒၣ်လၢ KNPP လၢအမ့ၢ်ဝဲဒၣ်ကရံၣ်နံၤသုးမုၢ်ဒိၣ် ဒီးလၢကချ့ၣ်ကီၢ်စဲၣ် ဆ့ၣ်ကီၢ်စဲၣ် PDF သ့ၣ်န့ၣ်နီၤ အဝဲသ့ၣ်မ့မ့ၢ်ဝဲဒၣ်ပှၤသးစၢ်လၢအတၢ်လဲၤခီဖျိတအိၣ်ဒၣ်လဲာ်နီၤ အဝဲသ့ၣ်ဒုးသဃဲၤဝဲဒၣ်တၢ်နီၤ အဃိသတးန့ၣ် ပဆီၣ်ထွဲဝဲဒၣ်အဝဲသ့ၣ်နီၤ ဒီးလၢအဝဲန့ၣ် September သီ 20 ဖဲန့ၣ်န့ၣ်နီၤ လၢလၢၢ်ဒိၣ်အပူၤန့ၣ်နီၤ တၢ်ဒုးကဲထီၣ်ဝဲဒၣ်နီၤ ဒီးလၢတၢ်ဒုးဖဲန့ၣ်န့ၣ်နီၤ ပယီၤသံးဒၣ်ဝဲဘၣ်ဒိဝဲဒၣ် 20 ဘျဲၣ်ညါနီၤ အဝဲန့ၣ် KNU လီၤခၢၣ်သးတၢ်ကစီၣ်ဒၣ်ဝဲနီၤ ပာ်ဖျါထီၣ်ဝဲဒၣ်နီၤ ဒီးလၢအပူၤကွံာ်တနံၤ September 24 သီနီၤ ဂီၤခီဂီၤဂီၤဒၣ်ဝဲန့ၣ်နီၤ တဲဒၣ်တၢ်လီၢ်ဖဲန့ၣ် တၢ်ဒုးကဲထီၣ်ကဒီးဝဲဒၣ်နီၤ ဒီးပယီၤသုးကျိၤလၢအဟူးဂဲၤဝဲဒၣ်လၢဖဲန့ၣ်သ့ၣ်တဖၣ်န့ၣ်နီၤ အဝဲသ့ၣ်ဟူးဂဲၤဝဲဒၣ်လၢသုးက့သၢ အဝဲန့ၣ်တၢ်လီၢ်ပူၤဖဲန့ၣ်သ့ၣ်တဖၣ်မ့ၢ်နီၤ ဒီးလၢအပူၤကွံာ်တလါဒၣ်ဝဲန့ၣ်နီၤ လၢပယီၤသုးဒီး KNU အဝဲန့ၣ်သုးမုၢ်ဒိၣ်နီၤ KNLA သုးမုၢ်ဒိၣ် အဝဲန့ၣ်တၢ်ဒုးလၢသုးက့ယဲၢ်ဖးပိၤ တၢ်လီၢ်ဖဲန့ၣ်န့ၣ်နီၤ တၢ်ဒုးကဲထီၣ်ဝဲဒၣ်တဘျုးဘျီနီၤ အဝဲန့ၣ် မုၢ်တြီၤတၢ်ကစီၣ်ဒၣ်ဝဲပာ်ဖျါထီၣ်ဝဲဒၣ်နီၤ ဒီးသုးက့ယဲၢ်အဝဲန့ၣ်တၢ်ကစီၣ်လၢထုးထီၣ်ဝဲဒၣ် September 1 သီတုၤလၢ September အသီ 20 ဖဲန့ၣ်န့ၣ်နီၤ တၢ်ဒုးကဲထီၣ်ဝဲဒၣ်နီၤ အဘျီန့ၣ် 124 ဘျီနီၤ တနီၤန့ၣ်ကဲဒၣ်တၢ်ဒုးစဲးပြဲးမ့ၢ်နီၤ တၢ်ဒုးကဲထီၣ်ဝဲဒၣ်အဘျီ 124 ဘျီ ဒီးပယီၤသုးတပၤန့ၣ်နီၤ သံဝဲဒၣ် 70 ဘျဲၣ်နီၤ သံဝဲဒၣ် 70 ဘျဲၣ်နီၤ ဒီးအဝဲန့ၣ် ဘၣ်ဒိဘၣ်ထံးဝဲဒၣ် 90 ဘျဲၣ်နီၤ ဒီးလၢ KNU တပၤစ့ၢ်ကီးနီၤ ဘၣ်ဒိဘၣ်ထံးဒီးအသံအိၣ်စ့ၢ်ကီးဝဲဒၣ်အစှၤဂၤန့ၣ်လီၤနီၤ. လၢ ကၠၤအ့စဲကၠံနီၤ အဝဲန့ၣ် မြို့နယ် ဖဲန့ၣ် September 22 သီန့ၣ် တၢ်ဒုးကဲထီၣ်လၢပယီၤသုးတပၤန့ၣ် သံဝဲဒၣ်တဂၤဒီးဘၣ်ဒိဝဲဒၣ်ခံဂၤနီၤ အဝဲန့ၣ် ဒူပျၢ်ယၤနီၤ သုးက့ဃုဒူပျၢ်ယၤတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ ဒီး စးထီၣ်ဝဲဒၣ်လၢနီၤ NUG ဘိးဘၣ်ရၤလီၤဝဲဒၣ်လၢနီၤ အဝဲသ့ၣ်ကစးထီၣ်ဒုးထီၣ်ဒါက့ၤဒၣ်ပယီၤသုးလၢ သုးမီၤစိရိၤလၢ September 7 သီဝံၤအလီၢ်ခံန့ၣ် လၢ KNU တၢ်လီၢ်ကၠီၣ်ကၠံနီၤ လၢၢ်ဒိၣ် ဖဲန့ၣ်န့ၣ်နီၤ ပယီၤသုး KNU နယ်မြေ ကျောက်ကြီးမြို့နယ် အဝဲန့ၣ်တၢ်လီၢ်ဖဲန့ၣ်န့ၣ်နီၤ တၢ်မၤန့ၢ်ဝဲဒၣ်ပယီၤသုးအစခါနီၤ ဒ်န့ၣ်အသိးနီၤ လၢ KNU သုးက့သ့ၣ်တဖၣ်စ့ၢ်ကီးနီၤ တၢ်ဒုးတၢ်ဟူးတၢ်ဂဲၤသ့ၣ်တဖၣ်စ့ၢ်ကီးအါထီၣ်ဝဲဒၣ် လၢတၢ်ထီဒါဒုးကဒါက့ၤဝဲဒၣ်နီၤ ပယီၤသုးမီၤစိရိၤန့ၣ်လီၤနီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢတၢ်ဒုးတၢ်ယၤအဂ့ၢ်အကျိၤလၢအကဲထီၣ်ဝဲဒၣ်သးလၢပထံလီၢ်ကီၢ်ပူၤနီၤ. အဃိသတးန့ၣ် ဒီပုၢ်ဝဲၢ်လၢအဟူးဂဲၤဝဲဒၣ်လၢနီၤ အဟ့ၣ်ဝဲဒၣ်တၢ်မၤစၢၤလၢအမ့ၢ်ဝဲဒၣ်တၢ်အီၣ်တၢ်အီသ့ၣ်ကသံၣ်ကသီနီၤ ဒီးယၤဖိ ပတဲတၢ်လဲၣ် တၢ်လၢပှၤဃ့ၢ်မှံဟးဖျိးသ့ၣ်တဖၣ်လိၣ်ဘၣ်ဝဲသ့ၣ်တဖၣ်နီၤ အဝဲသ့ၣ်တဖၣ်စ့ၢ်ကီးဟူးဂဲၤဝဲဒၣ်နီၤ ဒီးအဝဲသ့ၣ်ပာ်ဖျါထီၣ်ဝဲဒၣ်တၢ်ဂီၤဆၢန့ၢ်ဝဲဒၣ်လၢနီၤ တၢ်လိၣ်သ့ၣ်တဖၣ်နီၤ ပှၤကမျၢၢ်လၢအဃ့ၢ်မှံဟးဖျိးသ့ၣ်တဖၣ်အဂီၢ်. အဃိသတးန့ၣ် ဒ်တဲတ့ၢ်အသိးလီၤနီၤ တနွံညါအံၤထီၣ်န့ၣ်နီၤ ယကဆှၢလီၤဝဲဒၣ်တိၢ်မၤဘူၣ်လၢသုးက့သၢပှၤဃ့ၢ်မှံဟးဖျိးသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်ဆိကတၢၢ်တခါနီၤ ဒီးပကလဲၤဝဲဒၣ်နီၤ တၢ်ကစီၣ်အိၣ်တ့ၢ်ဒံးဝဲဒၣ်နီၤ ခံခါသၢခါလၢအမ့ၢ်ဝဲဒၣ်နီၤ ကီၢ်ပယီၤပူၤတၢ်ကစီၣ်လၢအရ့ဒိၣ်အဃိသတးန့ၣ်နီၤ ဝံသးစူၤအိၣ်ခိးဒိကနၣ်ဝဲဒၣ်နီၤ တၢ်ကစီၣ်ဆူညါတခါန့ၣ်တက့ၢ်နီၤ. ဟ့ၣ်ဂံၢ်ဟ့ၣ်ဘါလၢ thumbs up ကွဲးလီၤဒၣ် comment နီၤ သုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်တဘျီန့ၣ်နီၤ subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်. တၢ်ဘျုးကိးဂၤဒဲး.